စဝၤဒံခး, ဂီၤနံၤဟါလၢအဂ့ၤ, အဝဲပူဝဲမိၢ်ပၢ်သရၣ်သမါနီၤ, ဒီးအခိၣ်အနၢ်ခဲလၢာ်နီၤ ကွၢ်ကွၢ်နီၤ, ဘၣ်ဆၣ်ဒီး တၢ်တဟါညါအံၤ ကီၤလၤဝါထီၣ် အသီ 30 နီၤ, 4 လပိုင်းနီၤ, ဘၣ်ဆၣ်ဒီးဒီး တဟါညါအံၤ ဟဲတဲလီၤတၢ်ကစီၣ်စဲးဖိနီၤ, ပူဝဲသရၣ်သမါသ့ၣ်နီၤ. ဘၣ်ဆၣ်တၢ်ကစီၣ်ဒုးပှၤတဲလီၤဒီဒူၣ်လံ, တၢ်ကစီၣ်ဖးမဲာ်လီၤအမျိုးလၢအမျိုးနီၤ, တၢ်ကစီၣ်တၢ်ဒုးအိၣ် တၢ်ကစီၣ်ဒုးလၢကီၢ်ဝဲ ကညီကီၢ်ဂ့ၤ အဝဲကီၢ်ပယီၤဒီဘ့ၣ်န့ၣ်ဝဲ အဟဲလီၤမ့ၢ်အဒီဒူၣ်နီၤ, ဘၣ်ဆၣ်လီၤတၢ်တဟါညါအံၤ ယဟဲတဲပျးလီၤတမူတကိးဒ်သိးလၢအဝဲ ပယီၤကီၢ်ဂ့ၤဂ့ၤနီၤ ဒ်သိးကညီကီၢ်ဆၣ်နီၤ, ဒ်သိးလၢ ပပှၤကညီဖိဂ့ၤဂ့ၤနီၤ ကီၢ်ကရၢၢ်န့ၣ်နီၤ, အကရၢၢ်အါကရၢၢ်န့ၣ်နီၤ, ဒ်သိးလၢအဝဲပကိးဒ်လဲၣ်နီၤ, ချင်း, ကချင်, ကရင်, ရှမ်း, မွန်, ရခိုင်, မြန်မာနီၤ, အိၣ်တဘျုးဖုညါနီၤ, ဘၣ်ဆၣ်ဒီး ဒီးတၢ်ဒုးတၢ်ယၤဒုး ပမ့ၢ်တဲလီၤလိၤလိၤန့ၣ် အဝဲ အနံၣ်ကၠီၤလါကၠီၤလံနီၤ, နံၣ်ဖးအါလံနီၤ, အနံၣ် 50, 60, 70 လံနီၤ, တၢ်မ့ၢ်သးယတိၢ်နီၣ်တဘၣ်ဘၣ်နီၤ ကဘၣ်လၢ 70 ယၤသ့ၣ်ညါဘၣ်နီၤ, ပမ့ၢ်ကွၢ်ဒုး အနံၣ်အလါပှဲၤန့ၣ်လဲၣ် တၢ်လဲၤထီၣ်လဲၤထီတအိၣ်နီတမံၤဘၣ်, အိၣ်လၢအဟးဂီၤလဲၤလဲၤနီၤ, အိၣ်လၢအကဘၣ်သံဘၣ်ဆါဘၣ် စံၣ်ဟးဖျိးနီၤ, ဒ်သိးလၢအဝဲ ဘၣ်လဲၤလၢပှၤထံဂၤကီၢ်ဂၤနီၤ, ဘၣ်စံၣ်တမှံနီၤ, အဃိဃိန့ၣ် ယထံၣ်လီၤဒ်ယဝဲဒုးပှၤ လီၤဝဲသးတမုာ်နီတစဲးဘၣ်နီၤ, ဒ်သိးလၢအဝဲ တၢ်မၤသးဒ်အံၤ ဒ်သိးလၢကမုာ်ထီၣ်န့ၣ် ဘၣ်ဆၣ်ဒီးအကျဲအိၣ်တဘိနၤ တမူတကိးသ့ၣ် မ့ၢ်နသံထံဆွဲယဲၢ်နီၤ, မ့မ့ၢ်ယကဟဲပဲာ်ထံနီၤဖးတၢ်တဟါညါအံၤ အဘၣ်ဂ့ၤဂ့ၤကမၣ်ဂ့ၤနီၤ, ယထံၣ်ကျဲဘိဒုဒီး ဒ်သိးလၢ ဘၣ်ဃးဒီးအခိၣ်အနၢ် ကီၢ်ပယီၤဒီဘ့ၣ်န့ၣ်ခဲလၢာ်လီၤနီၤ. ကဘၣ်မၤဆွဲဝဲနီၤ, အမ့ၢ်မၤဒ်သိးလၢယတၢ်ထံၣ်ကၠိဒုး အဝဲဒ်သိးလၢထံကီၢ်ကမုာ်ထီၣ်မး, မ့ၢ်အဆၢကတီၢ်ခါဒုးမၤဖဲကမၣ်လီၤနီၤ, ဘၣ်ဆၣ်ဒီးအံၤဖဲမဟါတဟါလီၤနီၤ, အဝဲဒ်သိးလၢပဒိၣ် စီၤတီနံနီၤ, အဟဲတဲပျးလီၤဝဲဒၣ် တၢ်ဒုးအဂ့ၢ်အကျိၤယါန့ၣ် အဝဲကလဲၤကမၤဝဲနီၤ, အဝဲကဖီၣ်စုလၢအဝဲပှၤကမျၢၢ်ဖိ, ဒ်သိးလၢအဝဲ ပှၤဆိဖိလၢဒ်သိးပှၤကမျၢၢ်သုးဝဲ PDF တၢ်တဖုနီၤ, အကဲထီၣ် KTNLA နီၤ, အတဲလီၤဝဲဒုးအကမၤဝဲယါန့ၣ်ယါန့ၣ်, ဘၣ်ဆၣ်ဒီးအဒုးတၢ်ဒုးပထံၣ်လံနီၤ. ဘၣ်ဆၣ်ဒီးပယီၤစခါဒုး အသးဝံၤအဖျၢၣ်လၢအဖျၢၣ်လံ, အဖျၢၣ်လၢအဖျၢၣ်န့ၣ် ဖဲကီၢ်ဆၢလီၤနီၤ, အဝဲနုာ်လၢအဒၢးပူၤတအဲၣ်န့ၢ်ဒံးဘၣ်နီၤ, ဒ်ဝဲပတၢ်ထံၣ်ဆိမး, တၢ်မၤသးအဃိန့ၣ် တၢ်ကဲထီၣ်သးကလၢအခီၣ်ထံးခါန့ၣ် မ့ၢ်မတၤဒ်မ့ၢ်လဲၣ် တမူတကိးန့ၣ် ကတဲပျးမ့ၢ်နီၤ, ဘၣ်ဆၣ်လၢဝဲၤကျိၤ ဘၣ်ဃးလၢဝဲၤကျိၤနီၤ, ဝဲၤကျိၤမ့ၢ်တအိၣ်ဘၣ်န့ၣ် နအီၣ်နအီတအိၣ်ဘၣ်, နမၤတၢ်တသ့နီတမံၤဘၣ်နီၤ, ဒ်လဲၣ်ကိးမုၢ်ဆ့ၣ်ဟးဝဲနးနးပှၤပှၤအံၤလီၤ, ပဖံးတၢ်မၤတၢ်နီၤ, ပကူၣ်စ့မ့ၢ်တန့ၢ်ဘၣ်ဒီး ပပှဲၤတၢ်တန့ၢ်နီတမံၤဘၣ်နီၤ, ဒ်သိးလၢပစံးဘၣ်ယံၤမ့ၢ်တအိၣ်ဒီး ပကမၤဂ့ၤထီၣ်ဃံၣ်ဖိဃီဖိန့ၣ် ဒ်သိးလၢပာ်တ့ထီၣ်ဒိၣ်ဒိၣ်ထီထီ ပမၤတန့ၢ်က့ၤဘၣ်နီၤ, အခါသ့ၣ်ဒီးအခိၣ်အနၢ်ဒီးကီၢ်ပယီၤခဲလၢာ်န့ၣ်နီၤ, ဝဲၤကျိၤလီၤ, မ့ၢ်ယတဲတၢ်ကမၣ်ဒီးတဲတဘၣ်နီၤ, ယဆိကမိၣ်ဒီးတကမၣ်ဘၣ်, အဝဲၤကျိၤမ့ၢ်တအိၣ်ဒီး အဝဲလဲၤဝဲတသ့က့ၤဘၣ်နီၤ, ပကတဲအဒိကလဲၣ် ဒ်သိးလၢအဝဲၤကျိၤမ့ၢ်တအိၣ်ကဲ အဖိအလံၤအသ့ၣ်အသုးဒီဒူၣ်န့ၣ် မ့ၢ်အကလုၢ်ဝဲဒ်လဲၣ်, အလုၢ်ဝဲတသ့ဘၣ်. အခိၣ်ဃိန့ၣ် အခါအံၤ ဒ်သိးလၢပကတဲ ဒ်သိးလၢမၠၣ်ဝတံၤနီၤ, မၠၣ်ဝတံၤန့ၣ် အဝဲအကဲဝဲၤကျိၤတဘိနီၤ, က့ဝဲနုာ်လီၤဂ့ၤအခိၣ်ဃိန့ၣ် ဝဲၤကျိၤဘိန့ၣ် အခါနဂုာ်ယဂုာ်နီၤ နခးယခးသး ဘၣ်ဆၣ်ဒီးပှၤသုးဖိအသံ ပှၤကမျၢၢ်ဖိအသံဒီဒူၣ်နီၤ. အခိၣ်ဃိန့ၣ် ဒ်သိးလၢပှၤကမျၢၢ်ဖိတသံဘၣ်လၢၤဘၣ်, ဒ်သိးလၢပှၤသုးဖိတသံလၢၤဘၣ်န့ၣ် ယထံၣ်လီၤအကျဲတဘိအံၤဒီး မ့ၢ်အကမၤပိာ်ယခံသ့ယၤ, တၢ်မ့ၢ်သးယကတဲလိၤလိၤန့ၣ် တမ့ၢ်လၢယသ့ယဘၣ်, ယတၢ်ကူၣ်ဘၣ်ကူၣ်သ့ထီတမ့ၢ်ဘၣ်, ယၤပှၤကညီယိယိဖိတဂၤလီၤ. ဒ်သိးလၢကိးမုၢ်ဆ့ၣ်ဟးဝဲ ယထံၣ်ဝဲအခိၣ်ဃိန့ၣ် ယဟဲတဲပျးလီၤ. ဒ်သိးလၢယထံၣ်ထီၣ်အကျဲတဘိအံၤ ယကတဲပျးတဝၢ်ဒီး ဒ်သိးလၢအခိၣ်အနၢ်ဝဲ ကီၢ်ပယီၤဒီဘ့ၣ်န့ၣ် မ့ၢ်အဝဲအကပဲာ်ထံနီၤဖးဝဲဒ်လဲၣ်နီၤ. ကဲ, ပုၢ်ဝဲၢ်မိၢ်ပၢ်သရၣ်သမါသ့ၣ် ဒ်သိးလၢယတဲန့ၣ်လီၤနီၤ. ဘၣ်ဃးဒီးဝဲၤကျိၤဟီၣ်ခိၣ်န့ၣ် ဘၣ်ဃးစံးဘီယ့ကျိၤဟီၣ်ခိၣ်န့ၣ် အခါအံၤန့ၣ် ဒ်သိးလၢတၢ်လီၤပာ်န့ၣ်အါထီၣ်နီၤ. တၢ်သးလီအါ, တၢ်လီၤပာ်အါ, န့ၣ်ဘျီန့ၣ် အဝဲဟ့ၣ်လီၤပှၤညီတကဲဘၣ်. ခီဖျိလၢအဝဲ အကဲထီၣ်သးကန့ၣ်အခိၣ်ဃိန့ၣ် ဘၣ်မနုၤလဲၣ် ထံကီၢ်ပူၤန့ၣ် အတမုာ်ဘၣ်. အတကွၢ်ဆိလၢအထံကီၢ်ပူၤလၢၤဘၣ်, အတကွၢ်ဆိလၢအကမျၢၢ်ဖိလၢၤဘၣ်နီၤ. အဘၣ်ဖှီၣ်ဘၣ်နးဒ်လဲၣ် ဘၣ်ဘၣ်ဘၣ်ဒၣ်ဝဲ, အဝဲမ့ၢ်အိၣ်မုာ်မုာ်ခုၣ်ခုၣ်န့ၣ်က့ၤလံ, အဝဲမ့ၢ်အီၣ်ဘၣ်န့ၣ်က့ၤလံ. ခုၣ်ထဲဝဲတဂၤလီၤ. ပှၤဘၣ်မၤတၢ်တဂၤန့ၣ် လၢန့ၣ်ပှၤကမျၢၢ်ဖိ ပှၤသုးဖိသုးဖိဒီး ဒုးဝဲသးန့ၣ် သံဒီဒူၣ်. တမ့ၢ်လၢယဟဲတဲဆါအဝဲပှၤသုးဖိသုးဖိမ့ၢ်ဘၣ်နီၤ. ယဟဲတဲလီၤတၢ်မ့ၢ်တၢ်တီနီၤ. တမ့ၢ်လၢယဟဲတဲလီၤအခိၣ်အနၢ်, တၢ်တဂၤန့ၣ် အမံၤသၣ်ယတပှ့ၤဘၣ်ဘၣ်. ယဟဲတဲလီၤတၢ်အခါန့ၣ် ဒ်သိးလၢ ကီၢ်ပယီၤဒီဘ့ၣ် ပှၤခိၣ်ပှၤနၢ် ဘၣ်ဃးခဲလၢာ်လီၤနီၤ. ကဲ, ပုၢ်ဝဲၢ်မိၢ်ပၢ်သရၣ်သမါကိးဂၤနီၤ, ဒ်သိးလၢယတဲအသိး အခိၣ်ဃိန့ၣ် တၢ်လီၤပာ်အိၣ်အခိၣ်ဃိန့ၣ် တၢ်စံၣ်စိၤပှ့ၤပိၤလီၤနီၤ. ဘၣ်မတၤလဲၣ် ကျိၣ်ဖိစ့ဖိတကျါန့ၣ် မ့မ့ၢ်ယၤနီၤ, ယတဲဒိနီၤ, ဒ်သိးယတၢ်ထံၣ်ကၠိ စ့တလိၣ်န့ၣ် န့ၢ်ဒီဒူၣ်ဒီဖျၢၣ် မ့ၢ်ဧါ. ပမၤဂ့ၤထီၣ်ထံဖိကီၢ်ဖိသု, ဒ်သိးလၢကခုၣ်ကကဘၣ်န့ၣ် ကဘၣ်မၤဒ်လဲၣ်, ကဘၣ်အီၣ်ဒ်လဲၣ်, ကဘၣ်လဲၤဒ်လဲၣ်, ပဘၣ်ဂ့ၢ်လီၤဒ်လဲၣ်, ဘၣ်ကြဲးလီၤဒ်လဲၣ်နီၤ. အအံၤတမ့ၢ် မၤတၢ်အကစၢ်သးတဂၤ, ယၤမ့ၢ်ဒိၣ်ထီၣ်မ့ၢ်ထီထီၣ်တဂၤန့ၣ်က့ၤလံ. ပှၤဂၤမ့ၢ်ဘၣ်ဖှီၣ်ဘၣ်နးထီၣ်ဝဲ, ဘၣ်ဃးဒီးယၤဘၣ်, အဒိလဲၤသးယၤန့ၣ်, ဘၣ်မတၤဒ်လဲၣ်, အသးလီၤဒၣ်, အတၢ်လီၤပာ်ထီၣ် အတၢ်လီၤပာ်အါ, ပကတဲယၤန့ၣ်နီၤ. သ့ၣ်ညါတမုၢ်တကိးသ့ၣ်, နသုပဲာ်ထံနီၤဖးဒီးဝဲ ယတဲတၢ်န့ၣ် မ့ၢ်ဧါမ့ၢ်ဧါသ့ၣ်ညါဘၣ်. အခါယဟဲတဲလီၤတၢ် တၢ်မ့ၢ်တၢ်တီလီၤနီၤ. အဃိန့ၣ်, နမ့ၢ်ကၠီၣ်ထံန့ၣ်နီၤ, ထံကီၢ်တဘ့ၣ်တဘ့ၣ်န့ၣ် စ့ဟ့ဝဲ, စ့လၢအဟဲဝဲနုာ်လီၤန့ၣ်, အတစၢ်ဘၣ် တမုၢ်တကိးသ့ၣ်နီၤ. ဘၣ်မတၤလဲၣ် တၢ်တဒူၣ်န့ၣ် အဝဲကဲခိၣ်ကဲနၢ်နာ်က့ၤ အဝဲပၢဝဲ စ့တလိၣ်အါအါနာ်က့ၤ, မုၢ်တနံၤ အလီၢ်ခံကတၢၢ်, ကလီၤကလီၤပကတဲဘၣ်လိၤလိၤန့ၣ်နီၤ, အမ့ၢ်သံန့ၣ် မ့ၢ်အက့ၤစိာ်ဝဲသ့ဧါ. အက့ၤစိာ်ဝဲတသ့ဘၣ်. အဃိသတးန့ၣ် အက့ၤစိာ်ဝဲတသ့ဘၣ်အဃိန့ၣ်, အကဘၣ်အီၣ်တနီၤ စ့လၢအဝဲန့ၢ်တဖၣ်မးန့ၣ်ဒီး, အကဘၣ်ဟ့ၣ်လီၤဝဲဒ်သိးလၢ အထံဖိကီၢ်ဖိန့ၣ် ကလဲၤထီၣ်လဲၤထီဒ်လဲၣ်, ကဘၣ်တ့ထီၣ်တၢ်လီၢ်တၢ်ကျဲနီၤ. ဒ်သိးလၢအဝဲ အဖိအလံၤမး ပကတဲဘၣ်နီၤ, ဒ်သိးလၢအတမုၢ်တကိးလၢအိၣ်လၢအဃၢၤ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 န့ၣ်, အဒိၣ်ဒိၣ်ထီထီဖၣ်မးန့ၣ်, အဘၣ်တဲသကိးတၢ် ဒ်သိးလၢကဘၣ်ဂီၢ်ဖီးဒဲးန့ၣ်လီၤ. အခါတတဲဒၣ်, မၤတၢ်အကစၢ်သးတဂၤ ယၤသ့လံ ယဘၣ်လံ ယဒိၣ်ယထီလံယၤန့ၣ်, အမ့ၢ်ဒ်အမ့ၢ်မး, ဘၣ်ဆၣ်ဒီး နမ့ၢ်မၤယၤန့ၣ် အတဘၣ်ဘၣ်. အတမ့ၢ်အလီၢ်ကျဲဘၣ်နီၤ, နမၤယၤန့ၣ်တသ့ဘၣ်. အဲၣ်ဒိးလၢနထံနကီၢ်န့ၣ်ကမုာ်ထီၣ်န့ၣ်, ဒ်သိးလၢယတဲမုၢ်ကီၢ်န့ၣ်လီၤ. နကဘၣ်အဲၣ်လီၤနထံနကီၢ်, နဘၣ်အဲၣ်လီၤပှၤကမျၢၢ်ဖိ, နဘၣ်အဲၣ်လီၤပှၤကညီလၢနဃၢၤန့ၣ်ကိးဂၤကိးဂၤန့ၣ်, နဘၣ်အဲၣ်ဒိၣ်နီၢ်နကစၢ်ဒံး, နကစၢ်န့ၣ်ကဘၣ်ဆီၣ်သးလၢကမျၢၢ်ဖီလာ်နီၤ. ပှၤကမျၢၢ်ဖီလာ်န့ၣ် ဆီၣ်သးမ့ၢ်ကဲန့ၣ်, ဒ်သိးလၢယတၢ်ထံၣ်ဆိမုၢ်ကီၢ်န့ၣ် အဝဲကလဲၤထီၣ်လဲၤထီ, ဘၣ်ဆၣ်လီၤတမုၢ်တကိးသ့ၣ်နီၤ. အသုဝဲအခိၣ်နၢ်တကဲဒဲးကဒဲးကဒဲးန့ၣ် အတဲသးန့ၣ်, ဘၣ်ဘျီန့ၣ်ဘၣ်, ဘၣ်ဘျီန့ၣ်တဘၣ်ဘၣ်. ဘၣ်ဃးဒီးစံးဘှါယံၤအကျိၤန့ၣ်, ယကအီၣ်ယၤန့ၣ်, ယကမၤယၤန့ၣ်, ယကအီၣ်ယၤန့ၣ်, အ့ၣ်ပှၤတဂၤန့ၣ် ယဟ့ၣ်လီၤတကဲဘၣ်. တမ့ၢ်လၢသ့ဘၣ်ဘၣ်နီၤ. နမ့ၢ်မိၣ်သးန့ၣ်ဒီး နဟဲဒုးယၤသု, လဲၤသးယၤန့ၣ်, တၢ်အဃိန့ၣ် အဝဲအထံကီၢ်တလဲၤထီၣ်လဲၤထီဘၣ်. အခါတမုၢ်တကိးသ့ၣ်နကွၢ်လီၤနီၤ, ထံကီၢ်လဲၤထီၣ်လဲၤထီန့ၣ် ပတတဲဘၣ်, အိၣ်လၢအဟးဂီၤလဲၤလဲၤလီၤ. တနံၤတနံၤန့ၣ် ပှၤသံဒီဒူၣ်အီၤ. အံၤ ကီၢ်ပယီၤဒီဘ့ၣ်န့ၣ် နကွၢ်ဒီး ကချင် ကရင် ရှမ်း မွန် ရခိုင် မြန်မာ နီၤ, တၢ်ဒုးန့ၣ်အိၣ်ကိးမုၢ်နံၤလီၤ, သံကိးမုၢ်နံၤလီၤ. အခိၣ်ဃိန့ၣ် မၤဖဲကမၣ်န့ၣ် အတသ့ဘၣ်. ယဝဲယတၢ်ထံၣ်စိန့ၣ် ယတမုၢ်တကိး ယကတဲပျးသ့ၣ် မ့ၢ်ယသ့ယဘၣ်တမ့ၢ်ဘၣ်နီၤ. ယတၢ်ထံၣ်စိန့ၣ် ဒ်သိးလၢအခါအံၤန့ၣ်နီၤ, အာဆီယံ အဝဲအခိၣ်အနၢ်နီၤ, ပကဘၣ်တဲသကိးဝဲဒၣ် အာဆီယံ အခိၣ်အနၢ်နီၤ. ပမ့ၢ်ကွၢ်တတုၤဒုးအခါနာ်က့ၤ, အာဆီယံအခိၣ်အနၢ်န့ၣ် အဝဲ ပမ့ၢ်ကွၢ်တထံၣ်အခါအမၤတၢ်န့ၣ် ကပုာ်ဒိၣ်မး, အမၤတၢ်တဆူၣ်ဘၣ်နီၤ, ပကတဲယါန့ၣ်နီၤ. ယတဲသ့ဘၣ်မတၤလဲၣ်ဒီး အမၤတၢ်တဆူၣ်ဘၣ်, အမၤတၢ်မ့ၢ်ထူၣ်ညါအခါအံၤ ကီၢ်ပယီၤဒီဘ့ၣ်န့ၣ်မုာ်ထီၣ်လံ. အဃိသတးန့ၣ် ပမ့ၢ်တဲလိၤလိၤဒ်သိးလၢ အဝဲ တိုင်းရင်းသားနီၤ, တိုင်းရင်းသားအဝဲ လူမျိုးပေါင်းစုနီၤ, ချင်း ကရင် ကရင် ရှမ်း မွန် ရခိုင်နီၤ, တၢ်တဖုညါန့ၣ် ယမ့ၢ်ကွၢ်တထံၣ်ဒ်ဒီး အလီၣ်ဖျါထီၣ်တၢ်အဲၣ်တၢ်ကွံလံ. လၢအဒိၣ်ကတၢၢ်တဂၤန့ၣ် မၤသးဒ်သိးလၢအဝဲ အဖံးတၢ်မၤတၢ်န့ၣ် အတလီၤတံၢ်လီၤဆဲးဘၣ်, အတဲတမံၤမၤတမံၤ အတဲတမံၤမၤတမံၤယါန့ၣ်မး. အဃိသတးန့ၣ် အဝဲ ပှၤလဲၤတဲသကိးတၢ်ဒီး အဝဲတသ့ဘၣ်. ယဆိကမိၣ်ဒ်သိးလၢအဝဲ အခိၣ်အနၢ်လၢအဝဲ အိၣ်လၢကီၢ်ဆၢကီၢ်ဆၢကီၢ်ဆၢတကျါန့ၣ်နီၤ, ဒ်သိးလၢအဝဲ တိုင်းရင်းသားအခိၣ်အနၢ်တကျါဒီး ယဆိကမိၣ်ဒ်ဒီး အခါဒ်ဒီး မိၣ်သးကမၤဝဲဒီး တၢ်ခုၣ်တၢ်ကဘၣ်နီၤ, အမိၣ်သးမၤဝဲ ဘၣ်ဆၣ်ဒီး အခါအတတဲထီၣ်လၢၤဘၣ်, အမ့ၢ်တဲထီၣ်န့ၣ်ဒ်သိးလၢအဝဲ သုးခိၣ်မီၤစိရိၤန့ၣ် အကတဲဝဲ ပှၤတဒူၣ်အံၤ လဲၤတသ့တဘၣ်လၢၤဘၣ် မၤတသ့တဘၣ်လၢၤဘၣ်, ဟဲဃ့အဝဲတၢ်ခုၣ်တၢ်ကဘၣ်ဒီးယၤလံနီၤ. အကဆိကမိၣ်ဆံးဝဲဒ်န့ၣ် ဒ်သိးလၢအဝဲ တိုင်းရင်းသားအခိၣ်အနၢ်န့ၣ် အဝဲ အတတဲထီၣ်ဝဲဘၣ်နီၤ. ဘၣ်ဆၣ်ဒီး ယဝဲတဟါညါယကဟဲတဲလီၤ, ယကတဲထီၣ် ဒ်သိးလၢတမုၢ်တကိးနီၤ, အဝဲ တိုင်းရင်းသားအခိၣ်အနၢ်ခဲလၢာ်ခဲလၢာ်နီၤ, လဲၤအိၣ်ကိးဒီးဝဲဒီးအဝဲ သုးခိၣ်မီၤစိရိၤခိၣ်နၢ်န့ၣ်နီၤ, ပကတဲနီၤ, ခိၣ်နၢ်ကဒဲကဒဲမ့ၢ်တဘၣ်န့ၣ်, မ့ၢ်သ့မ့ၢ်ဘၣ်န့ၣ် ယကဆီၣ်ထွဲနသုဒ်သိးလၢ နသုအခိၣ်အနၢ်ခဲလၢာ်ခဲလၢာ်န့ၣ်နီၤ, အဝဲ လဲၤဆဲးတိဆူၣ်ထီၣ်အဝဲ အာဆီယံအခိၣ်အနၢ်နီတစဲးနီၤ, နသုမၤတၢ်ကပုာ်နီၤ. မ့ၢ်သ့မ့ၢ်ဘၣ်န့ၣ် ယဝဲယတဲယၤလဲၣ် အာဆီယံအခိၣ်အနၢ်ခါန့ၣ် လိၣ်ဖးဒိၣ်ညါနီၤ, တမ့ၢ်ယတဲဆါတမ့ၢ်ဘၣ်. ဘၣ်မတၤလဲၣ် တၢ်စံၣ်စိၤပ့ၤပိၤဒီး ထံရူၢ်ကီၢ်သဲးမၤသးယါအံၤ, အဝဲပှၤဘၣ်ဖှီၣ်ဘၣ်နးနီၤ, ပှၤဘၣ်စံၣ်ဘၣ်ဂၤဘၣ်သံဘၣ်ဆါဒီဒူၣ်ညါန့ၣ် ဘၣ်လဲၣ်အတထံၣ်လီၤဝဲ လၢယဝဲတၢ်ထံၣ်ကၠိန့ၣ် မ့ၢ်သ့မ့ၢ်ဘၣ်န့ၣ် ကိးဝဲအဝဲ ဒ်သိးကီၢ်ပယီၤဒီဘ့ၣ်န့ၣ် အခိၣ်အနၢ်န့ၣ် လါတဘ့ၣ်တဘျီ, လါတဘ့ၣ်န့ၣ်တဘျီ အိၣ်ဖှိၣ်တဲလီၤတၢ်ဂ့ၢ်တၢ်ကျိၤဒ်သိးလၢကီၢ်ပယီၤန့ၣ် ကခုၣ်ကဘၣ်ကဘၣ်မၤဒ်ကဘၣ်အီၣ်ဒ်လဲၣ်. အအံၤအတကိးဝဲဒီး အမ့ၢ်ကိးဝဲသ့ဒီး ယအဲၣ်ဒိးအခိၣ်အနၢ်လၢအဝဲ အိၣ်ထံဆၢကီၢ်ဆၢတဂၤန့ၣ် ဒ်သိးလၢအဝဲ ပှၤကညီအခိၣ်အနၢ်ဂ့ၤ, ကခ့ၣ်အခိၣ်အနၢ်ဂ့ၤ, ကရၢအခိၣ်အနၢ်ဂ့ၤ, မ့ၢ်ဝဲဒီးအဝဲ ယိၤအခိၣ်အနၢ်ဂ့ၤနီၤ, ယိၤဒိၣ်နီၤ, တဖုညါန့ၣ် နသုလဲၤဆဲးတိလဲၤတဲဘၣ်ဝဲ အဝဲ အာဆီယံအခိၣ်အနၢ်န့ၣ်နီတစဲး, မ့မ့ၢ်ဘၣ်တဲဆါနီတစဲး, တစဲးဝဲအတဲမ့ၢ်ဒိၣ်ဃီဝဲ, တဲဆါဒ်သိးလၢနသုမၤတၢ်တတုၤထီၣ်တုၤလီၤဘၣ်, နသုတဲဃီန့ၣ် ကန့ၣ် အာဆီယံန့ၣ် မ့ၢ်ကဲထီၣ်န့ၣ် ကမၤကန့ၣ် ကအီၣ်ကန့ၣ်, ဒ်သိးလၢတဲလီၤအသိးနသုတမၤ အခိၣ်ဃိန့ၣ် ဒ်သိးလၢအဝဲကီၢ်ပယီၤဒီဘ့ၣ်န့ၣ် ဘၣ်ဖှီၣ်ဘၣ်နး ဘၣ်စံၣ်ဘၣ်ဂၤန့ၣ် ခီဖျိ အာဆီယံအခိၣ်အနၢ်န့ၣ်လီၤနီၤ. ပကတဲလိၤလိၤနီၤ. ဒ်သိးယတဲလီၤ တမူတကိးခိၣ်နၢ်န့ၣ် တမ့ၢ်ယသ့ဘၣ်တမ့ၢ်မး ယကဆီၣ်ထွဲဘၣ်နသုဒ်သိးလၢလဲၤတဲဘၣ် အာဆီယံအခိၣ်အနၢ်န့ၣ်နီၤ. အာဆီယံအခိၣ်အနၢ်ဒ်သိးလၢဝဲကမၤဃံးလီၤတၢ် ကမၤဆူၣ်လီၤတၢ်နီၤ. ယဆိကမိၣ် မ့ၢ်သ့မ့ၢ်ဘၣ်န့ၣ် အာဆီယံအခိၣ်အနၢ်န့ၣ် ကိးဝဲဒီး ကီၢ်ပယီၤဒီဘ့ၣ်အခိၣ်အနၢ်န့ၣ် ဟဲ လါတဘ့ၣ်တဘျီဟဲအိၣ်ဖှိၣ်, လါတဘ့ၣ်တဘျီတဲလီၤ, မုၢ်တဂၤဒီး အဝဲဒ်သိးလၢအဝဲ အာဆီယံအခိၣ်အနၢ်ဝဲ ဂ့ၢ်လီၤကြဲးလီၤတဲလီၤတၢ်တဖုညါန့ၣ် မ့ၢ်တကဒိကနၣ်ဝဲတဂၤဂၤန့ၣ်နီၤ ပကဟံးန့ၢ်အရ့ ဘၣ်မၤယၤန့ၣ်နီၤ. မုၢ်တဂၤဒီး တကနၣ်ဃုာ်ဝဲတဂၤန့ၣ်နီၤ, တဲလီၤဝံၤလံ, အဝဲတဲလီၤဝံၤလံနီၤ အၢၣ်သးဝံၤလံ, အမ့ၢ်တမၤ အတၢ်တဲလီၤအတၢ်အၢၣ်လီၤဝဲန့ၣ် ပဘၣ်ဟ့ၣ်တၢ်ကမၣ်, ဒ်သိးလၢအာဆီယံအခိၣ်အနၢ်န့ၣ် ကဘၣ်ဖီၣ်ဝဲန့ၣ်မး, ယဆိကမိၣ် အကကဲထီၣ်မး. အမ့ၢ်မၤယၤန့ၣ် ဒ်သိးလၢအဝဲမ့ၢ်ကိးအခါဒီး ဒ်ပှၤခိၣ်ပှၤနၢ်လၢဂၤဒီး ကလဲၤအိၣ်ဖှိၣ်လၢအာဆီယံန့ၣ် လဲၤထီၣ်အခွဲးယာ်တန့ၢ်ဒီး တဒဲးနဘၣ်ဟ့ၣ်လီၤအခွဲးယာ်, နအိၣ်လၢ နကဲအခိၣ်ကြၢးဧါ, တသ့တဘၣ်ဘၣ်န့ၣ် နဘၣ်ကိးလၢနခီၣ်ထံး အခါအံၤ နသုမၤတၢ်န့ၣ် အတဘၣ်ဝဲကန့ၣ် ကန့ၣ် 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 အဝဲကဲအခိၣ်အနၢ်န့ၣ် ဘၣ်တဲလီၤဝဲ, အာဆီယံအခိၣ်အနၢ်န့ၣ် ပှၤဖဲးစံထီၣ်ဝဲနီၤ, ထံကျိဘျုးဘ့ၣ်ညါနီၤ, တမ့ၢ်အဝဲပယီၤကီၢ်တဘ့ၣ်ဘၣ်, ယိၤကီၢ်ပာ်ခဲလၢာ်လီၤ, ဒ်သိး ယဆိကမိၣ်အစ့ၣ်တော်အစၢ်ဒုးကဘၣ်ဘျုးဘ့ၣ်နီၤ, တၢ်မ့ၢ်သးယသ့ၣ်ညါဘၣ်နီၤ. အဃိန့ၣ် ဘၣ်မတၤလဲၣ် အခိၣ်အနၢ်ကျါန့ၣ် အတကိးဝဲ, Okay တမုၢ်တကိးသ့ၣ်န့ၣ်ဒီး အခိၣ်အနၢ်အိၣ်လၢဝဲ ကီၢ်ပယီၤကဲဒ်သိးလၢကီၢ်ဆၢခဲလၢာ်နီၤ, နသု လဲၤဆဲးတိ လဲၤတဲ အာဆီယံ အခိၣ်အနၢ်န့ၣ်, နသုကိးဘၣ်ပှၤဝဲ အစည်းအဝေးနီၤ, တၢ်အိၣ်ဖှိၣ် လါတဘ့ၣ်တဘျီတဘ့ၣ်တဘျီဘၣ်မလဲၣ်, နကိးတသ့, တဲဆါအီၤ, ခီဖျိနတကိးဘၣ်ဝဲန့ၣ် အခါဒီး အဝဲပာ်ဒုးဝဲသးအခါအံၤန့ၣ်, ကိးမုၢ်ဆ့ၣ်ခါအီၤန့ၣ် ဘၣ်သံဘၣ်ဆါနီၤ, ဒီဒူၣ် ဒ်သိးတၢ်ထံၣ်ကၠိန့ၣ် အမ့ၢ်တကိးဘၣ်နီၤ, အာဆီယံ အခိၣ်အနၢ်မ့ၢ်တကျဲၤဘၣ်န့ၣ်, အမ့ၢ်မၤသးဒ်လဲၣ် မ့ၢ်ကျဲၤသးဒ်လဲၣ်, ဆူညါန့ၣ် ပှၤကသံအါထီၣ်ဒီဒူၣ်ဒံး ဘၣ်မတၤဒုလဲၣ်, ခီဖျိလၢတၢ်လီၤပာ်အါနီၤ, ဘၣ်ဃးဒီး စီးပွားရေး အကျိၤလီၤ. ယမ့ၢ်ကွၢ်ထံခဲလၢာ်န့ၣ်နီၤ, စီးပွားရေး အကျိၤလီၤနီၤ. တၢ်စီးပွားမ့ၢ်တအိၣ်နမၤတၢ်တသ့နီတမံၤမ့ၢ်ဧါ, နစ့တအိၣ်နကပှဲၤလဲၤပှဲၤမတၤဒုသ့လီၤ. အဃိန့ၣ် မ့မ့ၢ်ဒၣ်အသုဝဲမ့ၢ်ကျဲၤဒၣ်ဝဲအဝဲ ကီၢ်ပယီၤအဝဲအခိၣ်နၢ်တဖၣ်ညါန့ၣ် တအီၣ်ဆၣ်ဘၣ်. အကလဲၤသးယါ နကဒုးယကဒုးဝဲသးန့ၣ်, အခါန့ၣ် အဝဲတဲလံ, အဝဲသုးခိၣ်စီၤတီနံန့ၣ်တဲလံနီၤ, ပဒိၣ်စီၤတီနံတဲဝဲလံ, မ့ၢ်ဒုးယါန့ၣ် န့ၢ်ယါန့ၣ် ဘၣ်ဆၣ်ဒီးဝဲ ဒ်သိးသုးမီၤစိရိၤန့ၣ်ဒီး အဂံၢ်ဘါလီၤစၢ်ဖးဒိၣ်လံန့ၣ်, အလီၤစၢ်နာ်က့ၤ အတပ့ၢ်ဒံးဘၣ်. ဒ်သိးယတၢ်ထံၣ်ကၠိန့ၣ် ဘၣ်မတၤန့ၣ်လဲၣ်, တၢ်လၢသုးမီၤစိရိၤန့ၣ် အကဘီယူၤအိၣ် အကျိသၣ်လၢအဒိၣ်အဒိၣ်န့ၣ်အိၣ်ဒံး, တၢ်မ့ၢ်ဒၣ်အတသိဝဲဒံးဘၣ်နီၤ. ပတဲဒိဒ်သိးမၠၣ်ဝတံၤဒီး အဝဲ ဟဲတၢၢ်လီၤဒ်ဂီၤန့ၣ် ကိးမုၢ်နံၤကိးမုၢ်နံၤ နဆ့ၣ်နီၤအိၣ်တကဲဘၣ်. အန့ၣ်ပတဲလိၤလိၤမး, နလဲၤအိၣ်နအိၣ်တကျၢၤဘၣ်. အမ့ၢ်ကျၢၤန့ၣ် ကဘၣ်အိၣ်ဝဲဒ်သိးလၢ ထံတခွဲးန့ၣ် နအီၣ်ဝဲဂၤစဲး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 န့ၣ်, အိၣ်ဝဲကသ့ Okay, တမူတကိးသ့ၣ်နီၤ, ပမ့ၢ်တဲနာ်က့ၤထီဂီၢ်လီၤနီၤ, ဘၣ်ဆၣ်လၢတၢ်အိၣ်သးလၢကီၢ်ပယီၤန့ၣ် အဝဲ တၢ်ကီတၢ်ခဲမၤသးယဲ ဒ်သိးယဟ့ၣ်နဲၣ်ထီၣ် တမူတကိးအကျဲန့ၣ်, မ့ၢ်ထံၣ်ကၠိတဂၤဟဲ comment သ့နီၤ, ကဘၣ်ဘၣ်ဒီး အာဆီယံ ခိၣ်နၢ်လီၤ, လီၢ်ခံကတၢၢ်န့ၣ်နီၤ, အကဘၣ်ဝံၤလၢစပွဲခိၣ်, အမ့ၢ်မၤခုၣ်မၤကဘၣ်ဝဲဘျီန့ၣ် ဒ်သိးလၢအပစ်ခတ်ရပ်စဲရေးဘျီန့ၣ်, အလိၣ်ဝဲအခိၣ်သ့ၣ်တဂၤန့ၣ်နီၤ, အခိၣ်သ့ၣ်န့ၣ် မ့ၢ်တဲလီၤတထံၣ်လၢတထံၣ်လီၤ, မ့ၢ်တဲလီၤဝဲ, စးထီၣ်န့ၣ်မုၢ်တနံၤညါအံၤ, ကဲ အပစ်ခတ်ရပ်စဲရေး တခးတၢ်လၢၤဘၣ်, ကဲ ကမၤဃူမၤဖိးအီၣ်က့ၤတၢ်, အလိၣ်ဝဲလၢအဝဲမ့ၢ်တဲလီၤတထံၣ်န့ၣ်, ဝံၤလံ, တလိၣ်ဘၣ်ဒုးတၢ်မိၢ်ဝဲဘၣ်. ဘၣ်မတၤလဲၣ် နအိၣ်တဂၤလၢလီၢ်ကျဲလီၢ်ကျဲဒီး စ့မ့ၢ်ဟဲဝဲနုာ် နနီၤဝဲသးနအီၣ်လံဒီး, မ့ၢ်ယၤ, အခိၣ်သွဲဟဲလီၤမတၤဒ်မတၤဒ်လဲၣ်န့ၣ် ဟဲဒီးဒီဒူၣ်ဒီး, နအိၣ်လၢနလီၢ်နာ်က့ နန့ၢ်အီၣ်လံဒီး, ဒ်သိးယတဲမုၢ်ကီၢ်န့ၣ် နန့ၢ်နာ်က့ဒီဒူၣ်န့ၣ် နသံမုၢ်တနံၤနက့ၤကၠီၤသ့ဘၣ်. အဃိဃိန့ၣ် နက့ၤကၠီၤတသ့ဘၣ်န့ၣ်, နန့ၢ်ဘၣ်စဲးပြဲးန့ၣ် နအိၣ်န့ၣ်လီၢ်န့ၣ်, ခီဖျိဒ်သိးလၢအိၣ်လၢထံဆၢကီၢ်ဆၢတဂၤဒီး အိၣ်ခိးဝဲထံဆၢကီၢ်ဆၢန့ၣ်မ့ၢ်ယၤ, နဝဲဃီဒီး နနီၢ်ဒိၣ်လံ နအိၣ်လၢန့ၣ်ဒီး, နအိၣ်လၢနသံၣ်ဖိသၣ်ဖိ နအိၣ်လၢန့ၣ်ဒီး, နတလိၣ်အီၣ်လီၤတၢ်ဒုးလၢၤဘၣ်န့ၣ်ဒီး, မ့ၢ်အိၣ်ဝဲကန့ၣ်ဘျီဒီး ပှၤကမျၢၢ်ဖိတသံဘၣ်လၢၤဘၣ်, ပှၤသုးဖိတသံဘၣ်လၢၤဘၣ်. ထံကီၢ်လၢကခုၣ်လီၤ ယကမုာ်ထီၣ်က့ၤ ယတဲတၢ်န့ၣ်မ့ၢ်အဘၣ်သ့ၣ်ညါတမူတကိးနီၤ, အမ့ၢ်တဘၣ်ဘၣ်ဒီးဟဲတဲယၤသ့နီၤ, ယဝဲတဲတၢ်မ့ၢ်တၢ်တီလီၤ. အမ့ၢ်မၤဒ်သိးလၢယတဲလီၤန့ၣ် ကဘၣ်ခုၣ်လီၤတတဲလီၤ. အခိၣ်နၢ်ပှဲၤဒူၣ်ပှဲၤဒူၣ်အသ့ၣ်ညါ NUG အဝဲအိၣ်လၢကီၢ်ချၢအတၢ်ဒူၣ်န့ၣ်နီၤ, ဒ်လၢ ဒေါ်အောင်ဆန်းစုကြည် အဝဲအခိၣ်နၢ်လၢညါ, NUG အဝဲအခိၣ်နၢ်နာ်က့နီၤ, နဲက့ၤကိးဖှိၣ်သု လၢနေပြည်တော်န့ၣ်နီၤ, ပတဲတကိးတၢ်သုနီၤ, မ့ၢ်ဟဲဂီၢ်, တၢ်ခိၣ်သွဲမ့ၢ်ဟဲဝဲဒီးပနီၤသးဒ်သိး, မ့ၢ်ယၤ, နအဖှဲးန့ၣ်တဖှဲး ကဘၣ်အိၣ်အလီၢ်ကျဲဖဲလဲၣ်ဆးလီၤဝံၤဘျီ, လိၣ်ခးသးလၢၤ, မ့ၢ်ယၤ. အံၤတၢ်မၤသးဒ်န့ၣ် အသုဝဲတသ့ၣ်ညါသးနီတဂၤဘၣ်. ပှၤထံကီၢ်လၢဂၤန့ၣ် ကွၢ်ကၠိသ့နုာ်ဘၣ်သ့ နုာ်ဘၣ်သ့နီၤ. ဘၣ်မတၤလဲၣ် ပကွၢ်ဒ်သိးလၢဖိသၣ်သိးလီၤနီၤ, ဒ်သိးတၢ်လိာ်ကွဲလီၤနီၤ. အိၣ်အ့ၣ်သးကိးမုၢ်ဆ့ၣ်ဟးဂီၤန့ၣ်, ပကတဲနီၤ. ခးသးကိးမုၢ်ဟါဒီးအ့ၣ်သးလီၤ ပကတဲန့ၣ်နီၤ. နကွၢ်ဒ်ယၤ နကွၢ်ဒ်ယၤန့ၣ်, ဒီးထံကီၢ်ဖိ နီၢ်အံၤတဘ့ၣ်လီၤ အ့ၣ်သးကိးမုၢ်ဆ့ၣ်ဟးဂီၤ နကွၢ်ဒ်ယၤ, အတၢ်လဲၤထီၣ်လဲၤထီကအိၣ်ဧါ. ဒ်သိးလၢယတဲန့ၣ်လီၤ တမူတကိးမ့ၢ်သ့မ့ၢ်ဘၣ်န့ၣ်နီၤ, အဝဲ တဲကျၢၤဝဲအခိၣ်အနၢ်တဂၤန့ၣ် တၢ်မ့ၢ်အနၢ်က့ၤက့ၤမး, အနၢ်က့ၤနာ်က့ၤဒီး ပတဲ ပတတဲထီလၢၤဘၣ် ပပှ့ၤဝဲအမံၤသၣ်လၢၤဘၣ်. ပှၤတဂၤန့ၣ်လီၤ မ့ၢ်တဲလီၤတထံၣ်ဒီးတထံၣ်လီၤ. အမ့ၢ်တဲလီၤဝဲမုာ်ဒီးမုာ်ထီၣ်လီၤနီၤ. ဘၣ်ဆၣ်ဒီးအဝဲဒီးအသစ္စာတရားဘၣ်အိၣ်ယံၤနီၤ. ယဆိကမိၣ်န့ၣ်ဒ်သိးလၢအံၤ အမၤဖဲမးန့ၣ် အခါဒီးအနၢ်က့ၣ်ဃိဃိန့ၣ်ဒီး တမုာ်ကီၢ်တမုာ်ထီၣ်ဘၣ်နီၤ. တလဲၤထီၣ်လဲၤထီဘၣ်. ဝံၤဘျီန့ၣ် ဒ်သိးလၢ ASEAN ခိၣ်နၢ်န့ၣ် မ့ၢ်ဂ့ၢ်မ့ၢ်ကျဲၤဝဲ တုၤထီၣ်တုၤလီၤဘျီ ယဆိကမိၣ်ဒီးကကဲထီၣ်ကိးထံၣ်ယၤနီၤ. Okay, တမူတကိးသ့ၣ်နီၤ, ပတတဲအါတဲထီလၢၤဘၣ် တမူတကိးလၢကဲအခိၣ်နၢ် ခဲလၢာ်ခဲဆ့နီၤ အဝဲဒ်သိးလၢတိုင်းရင်းသားအခိၣ်နၢ်ခဲလၢာ်ခဲဆ့ မ့ၢ်သ့မ့ၢ်ဘၣ်န့ၣ် လဲၤဆဲးတိထီၣ် လဲၤမၤဆူၣ်ထီၣ် လဲၤတဲဆါအီၤဝဲ အစံယၤခိၣ်နၢ်န့ၣ် မုၢ်တနံၤမ့ၢ်ကိးတၢ်အိၣ်ဖှိၣ် လါတဘ့ၣ်တဘျီ လါတဘ့ၣ်တဘျီန့ၣ် ယဆိကမိၣ်ကကဲထီၣ် မၤ ဒီပုၢ်ဝဲၢ်ဒ်သိးပှၤကမျၢၢ်ဖိကဝဲန့ၣ် လဲၤဆဲးကျိးထီၣ် အလီၢ်ကျဲအိၣ်ဖဲလဲၣ် ဆဲးကျိးတုၤန့ၣ် တဲလီၤတဲဆါတတ့ၢ်ဂီၤ ခီဖျိလၢအသံလီၤနီၤ. အမ့ၢ်မၤမ့ၢ်ဂ့ၢ်မ့ၢ်ကျဲၤလီၤဝဲန့ၣ် ဘၣ်မနုၤလဲၣ် ပှၤတဂၤလီၤဒီး နအိၣ်လၢနကီၢ်တဘျုးဘ့ၣ်ညါန့ၣ်မ့ၢ်ဧါ. အစံယၤခိၣ်နၢ်တဘျုးဂၤညါ မ့ၢ်တကနၣ်နဝဲဒီး နဘံးတံၢ်ဝဲဝံၤလီၤဒီး မ့ၢ်ဧါ. ကကီကခဲမတၤဒ်လဲၣ်နီၤ. ယဆိကမိၣ်မ့ၢ်နီၤ အမ့ၢ်မၤယါန့ၣ်ကကဲထီၣ်နီၤ တမူတကိးနီၤ. ဘၣ်ဆၣ်ဒီးတၢ်တဝီညါအံၤ တၢ်တဟါညါယဟဲတဲလီၤလၢပှၤကညီနီၤ လၢခံဘျီယဟဲတဲလၢပှိၢ်ဃီနီၤ ပှိၢ်ဝံၤဘျီယဟဲတဲလၢပယီၤန့ၣ် ယဟဲတဲအတၢ်တခါလီၤ. ဒ်လၢပှၤကညီလၢအကနၣ်တၢ်ကစီၣ်န့ၣ်နီၤ အအိၣ်လၢပှၤကညီဖိ ကအိၣ်လၢပှိၢ်ဖိ အိၣ်လၢပယီၤနီၤ. ယယိၤနာ်က့အိၣ်ခဲလၢာ်လီၤ. တၢ်မ့ၢ်သးယိၤဒုဒီး ပတတဲလီၤဘၣ်မ့ၢ်နီၤ. ပကတဲဖဲသၢကရူၢ်န့ၣ် ဟဲတဲပျးလီၤနီၤ. တၢ်တခါအံၤလီၤ အဂၤဖးတအိၣ်ဘၣ်နီၤ. ဘၣ်ဆၣ်တမူတကိးနီၤ နသုပဲာ်ထံနီၤဖးဒီးဝဲထံၣ်နီၤ. ဒ်သိးလၢယတၢ်ထံၣ်ကၠိန့ၣ်မ့ၢ် နသုထံၣ်ကၠိယဲၢ်န့ၣ်မး. ယဆိကမိၣ် နသုမ့ၢ်ထံၣ်ကၠိဒီး ယတၢ်ထံၣ်ကၠိဒီးအဂ့ၤမး. ယတဲဒီးတၢ်ခါ တမ့ၢ်လၢယတဲဆါဝဲ ကီၢ်သူလ့ၤ ယတဲဆါ ဒ်သိးလၢအဝဲ ကရံၣ်နံၣ် ဒ်သိးလၢကရၢၢ် ဒ်သိးလၢအဝဲ ယိၤဒိၣ် ဒ်သိးလၢကဆံၣ် တမ့ၢ်ဘၣ်. ယတဲလီၤတၢ်ဒ်သိးလၢကီၢ်ပယီၤဒီဘ့ၣ်အခိၣ်နၢ် ပှၤကညီလၢအပၢတၢ်ပြးတၢ် ပှၤကညီလၢဒိၣ်စိတဖုညါန့ၣ် ယဟဲတဲလီၤ. မ့ၢ်သ့မ့ၢ်ဘၣ်နသုမၤတၢ်အနံၣ်ကၠီၤလါကၠီၤဖးယံာ်လံ, ထံတမုာ်ကီၢ်တမုာ်န့ၣ်ဘၣ်ကလဲၤယၤလီၤ. ပှၤကညီလၢကသံအါထီၣ်ရုၤရုၤလီၤ. အဃိန့ၣ် လီၢ်ခံကတၢၢ်န့ၣ် ဒ်သိးယနဲၣ်အကျဲတဘိန့ၣ်လီၤ. လဲၤတဲဘၣ်အဝဲဒ်သိးလၢအဝဲ အစံယၤခိၣ်နၢ်လၢအဒိၣ်ထီဂၤန့ၣ်နီၤ, ဝံၤဘျီလဲၤမၤဆူၣ်ထီၣ်, မ့မ့ၢ်လဲၤတဲဆါဒံးဘၣ်နီတမံၤဘၣ်နီၤ. အကဘၣ်ဂ့ၢ်ကျဲၤထီၣ်ဒီး ဖွဲ့စည်းထီၣ်ဝဲလဲၣ် တမၤတၢ်နီတမံၤ, နဖွဲ့စည်းမၤမနုၤလဲၣ်မ့ၢ်ဧါ. ဖျိးလီၤကွံာ်သု, ပကတဲယၤန့ၣ်မး တဲလိၤလိၤအီၤနီၤ. ပတဲဘူးဝဲ အစံယၤခိၣ်နၢ်ဘၣ်မနုၤလဲၣ်, နတမၤဆွဲ, နသုတ့ထီၣ်မၤထီၣ်ဝံၤလံ နသုဖွဲ့စည်းထီၣ်ဝံၤလံ, တဂ့ၢ်တကျဲၤတၢ်နီတမံၤ တကွၢ်ဆွဲတၢ်နီတမံၤ ပှၤတဂၤလီၤဒီး ဟိးထီၣ်ဒီးနလွံၢ်ဂၤယဲၢ်ဂၤနဘ့ၣ်ဝဲကြဲးလီၤမ့ၢ်ဧါ. တၢ်ကန့ၣ်မၤတသ့ဘၣ်. ယကတဲဘၣ်သးယန့ၣ်ထံၣ်လီၤ တမူတကိးနီၤ. ဘၣ်ဆၣ်ဒီး တဟါညါဒ်ဒီး တၢ်ကစီၣ်ဒ်ဒီးဝဲ ယကဟဲတဲဘၣ်မီၢ် တၢ်ကစီၣ်တမ့ၢ်အီၤမး, တၢ်ပဲာ်ထံနီၤဖးန့ၣ် ယကမၤကတၢၢ်မီၢ်လီၤနီၤ. မ့ၢ်တဲဒ်ကလဲၤန့ၣ်နီၤ. ဘၣ်ဆၣ်တမူတကိးလၢ ကွၢ်ယတၢ်ဂီၤမူ တမူတကိးလၢဃ့ၢ်ဃ့ၢ်ဘါယၤ ယစံးဘျုးစံးဖှိၣ်နသုတလၢာ်ကၠီဘၣ်နီၤ. ကဲ, ပကတဲဖုၣ်ဖုၣ်လီၤ နသု ကိးဂၤကိးဂၤဒံး နမၤသ့အီၣ်အိၣ်အိၣ်ဆူၣ်ချ့လၢကိးဂၤဒံး. Bye bye.